ဃီဒီးမုၢ်ဂၤတူၢ်နၢ်ရိအမိၢ်ဒီးတပိာ်ထုးဒီးတဖျၢၣ် ဃီဒီး ဖံငၢဒံ ဒီးတပိာ် လၢအလီၢ်ခီနံၤ လၢဆံဘျုးဆံဖှိၣ်တိၢ်နီၣ် အဂၤမုၢ်ဂၤဘၣ်တံၢ်ဖံဖုပုၢ်ဝဲၢ်ဘျုးလၢဂၤခုၣ်ထီၣ် တိၢ်နီၣ်လီၤတိၢ်ဒိၣ်တိၢ်ကၠိပှၤ ဒီးပလဲၤ မုၢ်ဒီးဆၢကတီၢ် တစံၣ်လၢၤဘၣ်နီၤ လဲၤ တန့ၢ်လဲၤမံၤ ကစၢ်တူၢ်ဒ့တုၤမံဖဲန့ၣ်ဒံး တဟါညါကကွၢ် တ့ၢ်လီၤမီ အဂၤတၢ်က့ၤတၢ်ဂီၤလဲၤမံလၢ ဒီးပိၣ်ကါကါနီၤ မ့ၢ်လဲၤမံလၢအလီၢ်ခီနံၤခီဧါ မ့ၢ်လဲၤမံတဟါနၤညါခီအတၢ်တဘၣ်ဘၣ် မ့ၢ်တနၤညါဒီးလၢအလီၢ်ခီနံၤလံ ဘၣ်ယကဂ့ၤလီၤဒီး မူခိၣ်မ့ၢ်တစူၤ မူခိၣ်မ့ၢ်စူၤဒီး မ့ၢ်စလါအိၣ်ဝဲနီၤ စလါအိၣ်ဒီး မုၢ်လီၤက့ၤဒီးနီၤ အန့ၣ်လၢ အလီၢ်ခီနံၤ န့ၣ်လၢအဝဲနံၤန့ၣ် အိၣ်ဖးလၢ မိၢ်ဝါခံအိၣ်ဖးတံၢ် စးဒွဲ ဒီး တပိာ် 40 ဃီဒီး ထံထီၣ်ဖိမိၢ် ဒီးတပိာ် လၢမိၢ်ဝါခံလၢအဝဲန့ၣ် ဘူၣ်တၢ် ဆၢညါန့ၣ် တၢ်မၤဘူၣ်လၢစလးကပၤဒီး ကအိၣ်ဒံးပူၤ ဘျုးလၢထီဒံးကဲး ဘျုးလၢထီဒံးကဲး ယၤဒီးတန့ၢ်လဲၤ ဃ့လဲၤဟးအီၣ်လၢစးဘၣ် တဂၤဂၤမၤဒၣ်ဝဲအတၢ် တဂၤဂၤမၤဒၣ်ဝဲအတၢ် တစံၣ်တစံၣ်ဒၣ်ဝဲ တစံၣ်တစံၣ် မၤဒၣ်ဝဲ လၢတၢ် ဆၢကတီၢ်လၢအဂၤ တၢ်တနံၤညါအံၤ မၤတစဲး လၢ တၢ်ကၠိတၢ်ဆါ လၢအခုၣ်ထီၣ်လၢအအိၣ် ဒီးအိၣ်ဒံးအိၣ်ဒံး မၤစဲးတဲစဲး ပမၤတစဲးက့ၤဘၣ်နီၤ ပအိၣ်လၢ ပစံးပဃီ ဒီးတၢ်ခိၣ်တၢ်နၢ် အိၣ်လၢပကကြီစၢၤလၢစး တဲဒီးညီလီၤတဟါညါအံၤ တဲလၢတၢ်ကၠိခါ တၢ်ကၠိန့ၣ် ပမ့ၢ်ကွၢ်လၢတၢ်တနံၤညါအံၤန့ၣ် တၢ်မူခိၣ်ကၠိန့ၣ် ဟဲကၠိချ့ ဟဲကၠိချ့ ဒီးကၠိညါထုးထုးယီၤ တၢ်နံၤညါန့ၣ် ပမ့ၢ်တဲထံရါန့ၣ်ရါ ဒီးလီၤစိၤဆၢကညီက့ၤဒီး ပှၤတနီၤနီၤ လၢထံဒိၣ်ကွၢ်တၢ် ဒီးတၢ်နးကျါက့ၤ မ့ၢ်လၢဖးအံစၣ်ဘၣ်ခီ လၢဖးကၣ်ဘၣ်ခီ လီၤလၢလၢပၢ်ခီန့ၣ် မ့ၢ်တဲလၢကၠီၣ်တဲာ်ထးခီပၤယဲၢ် လၢကၠံဟါဘၣ်န့ၣ် ဘၣ်လၢအလၢအဘူးထံနီၤနီၤ အဘူးထံဒိၣ်န့ၣ် အဘူးထံဒိၣ်ကျိထံဖးဒိၣ်ကျိန့ၣ် ဒီးတၢ် ဖးနးမးက့ၤ လူၤအီၤပကွၢ်လၢအပၢၢ်ထီၣ်လၢတၢ်ကစီၣ်ပူၤဝဲ ဘၣ်နီၤနီၤဘၣ် အတၢ် ဒိၣ်လုၢ်အဘၢဒၢန့ၣ် လုၢ်ဘၢအဒၢ မ့ၢ်အဒၢမ့ၢ်ဝဲမၤဝဲဒၣ်ခံကထၢန့ၣ် လၢခီဒၢကထၢန့ၣ် ဘၣ်ထံၣ်နုာ်လၢဆွ့ ပကွၢ်လၢဝၣ်ပူၤန့ၣ်နီၤ လၢဖၠးလၢကၠီပူၤ လၢဝၣ်န့ၣ် လုၢ်ဘၢဝဲက့ၤ တအိၣ်ဂ့ၤလၢထးခီတီၤန့ၣ် ကူညၣ်ကဲး ဖးနးမး ဒီးထံဒိၣ်ကွၢ်တၢ် တၢ်နံၣ်ညါဘျုးလၢတီၤထံ အဂၤ လုၢ်ဘၢထံဒိၣ်ကွၢ်တၢ် အဃိဒီး အဝဲတီၤလၢခ့ၣ်လၢ ဆဲးဒဲးဘၣ်ခီန့ၣ် လၢမဲၢ်ဟီၣ်စိးဘၣ်ခီ လၢစိးမုၢ်ယၤမ့ၢ်လၢ မဲၢ်စလံခီ ဒ်သိးလဲၣ် ဒီးထံဒိၣ်ကွၢ်ဃီဒီး အဂၤဒီး ထံဒိၣ်ကွၢ် အလိၣ် လိၣ်လီၤဆွံ အန့ၣ်ကဒီး အဝဲဘိထံနံၤထံကန့ၣ်ကါနီၤ, ဘိထံနံၤထံကန့ၣ် ဒီးဟးဂူာ်ဟးဂီၤ တၢ်ဟးဂူာ်ဟးဂီၤလၢထံန့ၣ် ဖးရးလၢပစံးဘၣ်ကီကဃၢၤ, မ့မ့ၢ်မုၢ်စ့ၣ်ခံဒီး ခိခိၣ်ဖျဲးခံကီၢ်စ့ၢ်, တဘၣ်ကီနီတမံၤစ့ၢ်ဘၣ်, မူခိၣ်ဒီးတဲအကၠူဒိၣ် လဲၤလဲၤဒီးတကၠူဒိၣ်လဲၣ်စ့ၢ်ဘၣ် မ့ၢ်ကၠူထီဘိစ့ၢ်, ဒီးထံဒီး အိၣ်ဒီးဒိၣ်ဆံးစ့ၢ်, ဒီးတဟးမၤဟးဂူာ်ဟးဂီၤကီးတၢ်လၢလဲၣ်ဘၣ် ဘၣ်ဒီး ပအိၣ် ဒ်သိးအံၤန့ၣ် တမ့ၢ်ထံဖးဒိၣ်ကျိဘၣ်နီၤနီၤ, ဒ်သိးပအိၣ်ထံ လုၢ်ဘၢန့ၣ် ပအိၣ်ဘူးထံဖးဒိၣ်န့ၣ် ဒ်သိး ကတဲလၢလၢကပၤမ့ၢ် ပ့ဝါယိနၢ်န့ၣ် ဘၣ်ထံဘၣ်တမ့ၢ်ဒၣ်ဒိၣ်ဒိၣ် တမ့ၢ်အဆံးဆံးဒီးနီၤ, ဒီးလၢအိၣ်ဒ်သိးမဲၢ်နါမၢ မဲၢ်နါ အဂၤ ဃိာ်ကျိ မဲၢ်နါစးလဝံကျါန့ၣ်န့ၣ်, အန့ၣ်ဘၣ်တမ့ၢ်ဒၣ်ဆံးဆံးဒီးနီၤ ထံဒိၣ် မဲၢ်နါပၢ်န့ၣ် ဒိၣ်ကျါကဲး, မ့ၢ်တၢ်လၢနံၣ်ညါတနၢ်ဟူလၢ မဲၢ်နါပၢ်န့ၣ် အဂၤ ဒိၣ် လုၢ်ဘၢတၢ်က့ၤနီတီက့ၤဘၣ် မ့ၢ်အိၣ်တတီက့ၤဧါ တသ့ၣ်ညါ, ဘၣ်တၢ်ကစီၣ်ဘၣ်ဘျီဘျီ နခါတစကုဒီးဒၣ်ဒီးအိၣ်ဒၣ်က့ၤ, အန့ၣ် ဘၣ်ဃးလၢအဂၤ ညါလဲၣ် လၢထံ, လၢထံမူခိၣ်, မူခိၣ်န့ၣ် အကစူၤဒံး ဘျၢလၢဃၣ်ဒံး, တဲတဲန့ၣ် ပမ့ၢ်ကွၢ်လၢ ပသ့ၣ်ညါပအိၣ်လၢခံလၢပျၢၤန့ၣ် အဂၤ ပတဲလၢ ညါလဲၣ် တၢ်ကၠိခါဒၣ်ဝဲဒ်န့ၣ်, မ့ၢ်ယမ့မ့ၢ်လၢ တၢ်လၢအဟဲစီၤ ပှၤလၢပကွၢ်လၢ ក្រមឧតុ န့ၣ် အတဲဝဲလၢဘၣ်ဃးလၢဖးယိ နမံအိၣ်ဒီးက့ၤန့ၣ် အသ့ၣ်ညါဝဲဆွ့ နဖးယိန့ၣ် အပၢၢ်ဝဲဒၣ်တဖျၢၣ်တဖျၢၣ်တလူၢ်တလူၢ်န့ၣ် အပၢၢ်ဃီ ဒ်သိးလၢအအိၣ်လၢ မ့ၢ် Vietnam ခီ အိၣ်လၢ အဂၤပၢၢ်စီၤပၤခီ အိၣ်လၢလဲၣ်ပၤလီၤ လၢကၠံဘၣ်ခီ တရူးဘၣ်ခီန့ၣ် အပၢၢ်လီၤ, ပၢၢ်လီၤတဘျီတဘျီ, မ့မ့ၢ်လၢ တၢ်လါညါန့ၣ် เดือนกันยา န့ၣ် လၢတၢ်လါညါလီၤ, လၢတၢ်လါညါလဲၣ် လၢတၢ်နံၤညါလီၤ, တၢ်နံၤညါန့ၣ် လီၤကီပအိၣ်လၢနီၤ, ပလါလီၤဒီးဖး ဆံမုၢ်လီၤဒီးဖး, ဟီဒီးနံၤညါန့ၣ်ခွံစီလံ, လီၤခွံစီ, အန့ၣ်ဒီး မ့မ့ၢ်လၢကၠီၣ်တဲၣ်ဒီးတၢ်လၢတၢ်နံၤညါ วันที่ 30 กันยา ထီၣ်ဒီးလိၣ်ဂီၤန့ၣ်ဒီး တလါကဲးလၢ เดือนตุลา ထီၣ်လံ, เดือนตุลา ထီၣ်လံ ထီၣ်လံ ဘၣ်လၢ မ့ၢ်ယၤတစံးဒံးဘၣ်, မ့မ့ၢ်ပှၤကညီလါန့ၣ် အကစံးဒီးတအါနံၣ်လၢက့ဘၣ် အိၣ်ဒံးတနွံလီၤစံးဒီးက့လီၤ, ဒီးကထီဒီး အဂၤ ဆံဆၣ် ဆံဆၣ်ထီၣ်, ဆံဆၣ်ထီၣ်, ထီၣ်လၢ วันที่ ပအိၣ်လါ วันที่ 5 နီၤ, วันที่ 6 လၢ วันที่ 6 လၢ วันที่ 7 န့ၣ်န့ၣ် အကနီၣ်လၢကၠီၣ်တဲၣ်တနွံ, တနွံ, အန့ၣ်လၢ တၢ်ကၠိခါ, မ့မ့ၢ်လၢခဲခီၣ်လါန့ၣ် တူၢ်လါန့ၣ် တဲဝဲဖးယိၣ်န့ၣ် အိၣ်ကဒံးစၢဖျၢၣ်ဒံးအီၤ စၢဖျၢၣ်လွံၢ်ဖျၢၣ်ဒံးအီၤ, က့ၤနုာ်ဒ်န့ၣ်, မ့ၢ်ယၤတဆိညါဒီး မ့ၢ်ကၠိဒီးတဘၣ် အဂၤလီၤနၢ်လီၤကျ့ရၣ်လၢဘၣ် မ့ၢ်ညါဒီးပှၤကညီလၢ ဘၣ်နီၢ်နီၢ်လၢ အမၤဘုဆိန့ၣ်န့ၣ်, ဘၣ်ဘၣ်ခဲခီၣ်လါအံၤန့ၣ် အကဘၣ်ကူန့ၣ်ကအိၣ်တနီၤ, ပၢ်ပၢ် တူၢ်လါအံၤန့ၣ်, မ့ၢ်လၢမုၢ်လၢဝဲအူန့ၣ်ဒီးကဘၣ်လၢလါနီၤန့ၣ်လီၤ, လါနီၤန့ၣ်နဲၣ်နီၣ်လီၤ, ကဘၣ်ကူဘုလီၤ, အိၣ်ဒံးဆူညါပၤတလါ, တလါဘျဲၣ်, လါနီၤဒီး, လါနီၤ, တုၤလၢလၢလါနီၤတဘျီဒီးဘၣ်ကူဘု, မ့ၢ်ယမိၢ်ခိၣ်န့ၣ် တီတဘၣ်လၢကဘၣ်မ့ၢ် ကစီထီၣ်ခီကၢ်, အန့ၣ်ခါဘၣ် ဖးတဘၣ်ဒ်ကဘၣ်နီၤ, ဖးတဘၣ်ဒ်ဘၣ် အဂၤ ကၠိစီထီၣ် အကဆိတ့ၢ် ခဲလၢာ်ခဲလၢာ် တတီတဘၣ်ဒံး, မ့ၢ်ယအိၣ်ဒီးတၢ်ပလီၢ်ပဒီန့ၣ် ကီၢ်မံကီၢ်ကၢ်, တၢ်ပလီၢ် ပကဘၣ်ပလီၢ်ဒ်လဲၣ်ကၢ်လီၤ, ပကမၤဒ်လဲၣ်ကၢ်လီၤ, ကီၢ်မၤနံၤဒီး ပစၢၢ်ပတဲဒ်န့ၣ်နီၤ, ဘၣ်ယိၣ်လၢ အဂၤ တၢ်ကူဘုခါ မ့ၢ်မၤန့ၣ် ဖးတဲဖးဒိၣ် ကူဆၢဃာ်အီၤန့ၣ်န့ၣ်, ဆူညါပၤန့ၣ် ဝံထံကးကဘၣ်အိၣ်ဒ်န့ၣ်, ဒ်သိးကးစ့းအမၤ ဝဲအခိၣ်လၢ အဂၤဖးယၤ လၢ ကီမၤတၢ်အိၣ်ပန့ၣ်န့ၣ် မၤဖးဒိၣ်အီၤန့ၣ် ဆံၣ်န့ၣ်တခီဖးဒိၣ်န့ၣ် ကးဘုအီၤဆွ့ ကူဘုမ့ၢ်ဒီးဆၢဖိအီၤန့ၣ် တၢ်တၢ်တၢ်န့ၣ် ကူညၣ်ဂီၢ်ကဲ ဘၣ်နီၢ်နီၢ် ယလီၤပှံၢ်ဘၣ်နီၢ်ဆီၣ်လီၤတ့ ဖးတ့ နကးတ့လၢဆံကီန့ၣ် အိၣ်ဆူၣ်အီၤ အကစ့ဒီးတနီၤဒီးက့ စ့နီၤဒီးက့ မ့ၢ်ဂ့ၤကတၢၢ်ထုဒီး တုၤလၢလါနီၤဒီး မူခိၣ်တဘၣ်စူၤလၢၤဘၣ်န့ၣ် တမၢစူၤလၢၤဘၣ်ဘၣ်ဘျီ မၤတစ့ဘၣ်နီၤ တၢ်လၢတၢ်မၤဆၣ်ယၤ တၢ်လၢတၢ် ဟဲဒၣ်ဝဲဒ်န့ၣ် မၤတစ့ မ့ၢ်တတဲန့ၣ် မ့ၢ်တၢ်ဘၣ်လီၢ်ဘၣ်ကျဲန့ၣ် တုၤလၢလါနီၤဘျီ မူခိၣ် ကလဲၤလၢတၢ်ဂၢၢ်ခးလံ ပစးစံးကၤဝဲကလဲၤလၢတၢ်ဂၢၢ်ခးလံ စံးကၤထၣ်ဝါမ့ၢ်ကလါဘျီဘၣ် တၢ်ဂၢၢ်ခးလံမ့ၢ်နီၤ တုၤလၢတၢ်ဂၢၢ်ခး တုၤလၢ လါနီၤလါပျုၤဘၣ်တၢ်ဂၢၢ်လံဒီး တလဲၤ ထံဖဲ တၢ် ဆူၣ်ခံလါဆၢလါန့ၣ် တုၤလၢ တုၤလၢ အဂၤ ထံခိၣ် ထီၣ်ဒၣ်လၢလါစၢၤဘျီန့ၣ် လဲၤလီၤဆူတၢ်ကိၢ်ခါဒၣ်လံ, တၢ်ကိၢ်ခါ, ဘၣ်ဘျီတၢ်ကိၢ်န့ၣ် အလဲၤအီၣ်န့ၢ်တၢ်ဂၢၢ်, တၢ်ဂၢၢ်လဲၤအီၣ်န့ၢ်တၢ်ကၠိ, တၢ်ကၠိလဲၤအီၣ်န့ၢ်တၢ်ကိၢ်, အဂၤအအီၣ်လၢ်ဆါတကဲတကဲဒ်န့ၣ် အိၣ်ဒီးက့ၤ, အစုအစး, စုအစးဒၣ်က့ၤ, တၢ်ကိၢ်လၢစုအစး, တၢ်ကၠိလၢစုအစး, တၢ်ဂၢၢ်လၢ စုဒီးအစးဒၣ်က့ၤ, ဘၣ်ဘျီတၢ်ဂၢၢ်အိၣ်ဂ့ၤဆါငီၢ်, အိၣ်ဝဲတၢ်ကၠိရၣ်, တဲတဲန့ၣ် ကိးမံၤကိးကၢ် အကိၢ်ဝဲလွံၢ်လါလွံၢ်လါ, ကၠိလွံၢ်လါ, ကိၢ်လွံၢ်လါ, ဂၢၢ်လွံၢ်လါ, မ့ၢ်ယတခဲဘၣ်ဘျီ တၢ်ကိၢ်အိၣ်ဂ့ၤခံလါအိၣ်, ဘၣ်ဘျီတၢ်ကိၢ်သၢလါအိၣ်, တၢ်ကၠိန့ၣ် လဲၤဒၣ်ကၠိဒီးလၢ ကၠိဒီးယဲၢ်လါအိၣ်, တၢ်ဂၢၢ်န့ၣ် ကၠါကဲနီၤ တဲကွၢ်တၢ်ဂၢၢ်န့ၣ် ဒုးကစၢ်ကၠါကဲ တၢ်ကိၢ်န့ၣ် အါန့ၢ်ကဲခီကမၤဂၤစးဒ်န့ၣ် တၢ်ဟးစုစး ဘၣ်ဘျီတဘၣ် ဘၣ်လၢအဆၢကတီၢ်လၢၤဘၣ်, တဘၣ်လီၢ်ဘၣ်ကျဲလၢၤဘၣ်, ဟးစုအစးဒၣ်ဝဲဒ်န့ၣ်ဒီး တဲတသ့ယဘၣ်. အန့ၣ်န့ၣ် ဘၣ်ဃးလၢတၢ်ဟးစုအစး တၢ်အိၣ်တၢ်ဆိးမၤတသ့ ဒီးပဘၣ် အဂၤ နၢ်ပၢၢ်အီၤခီဖျိအီၤ သ့ၣ်ညါအီၤ รู้เท่า รู้เท่า รู้ทัน รู้การ รู้แก้ တဲဝဲဒၣ် သ့ၣ်ညါ တုၤစီ သ့ၣ်ညါချုးလီၤအခံ သ့ၣ်ညါလၢပကမၤပူၤဖျဲးက့ၤအီၤ အဃိဒီးသ့ၣ်ညါလၢမၤဂ့ၤမၤဘၣ်က့ၤအီၤ, တၢ်လၢတခုၣ်ထီၣ်ဒံးဘၣ်, ပမၤဒ်လဲၣ်ကလီၤ, လၢ အမ့ၢ်ဂ့ၤန့ၣ် မၤဒ်လဲၣ်ကလီၤ, လၢမုာ်လၢအခုၣ်ထီၣ်, တၢ်လၢအဂ့ၤန့ၣ် ပကတိၤကၠိလၢ မၤဒ်လဲၣ်ကလီၤ လၢကခုၣ်ထီၣ် လၢကအိၣ်ထီၣ်, တၢ်လၢတဂ့ၤ မၤဒ်လဲၣ်ကလီၤ လၢတမုာ်အခုၣ်ထီၣ်ဘၣ်, တဘၣ်မုာ်အခုၣ်ထီၣ်အိၣ်ထီၣ်ဘၣ်, အန့ၣ်တၢ်လၢတဂ့ၤဘၣ်, အန့ၣ်ပဘၣ်သ့ၣ်ညါကြီဃာ်, သ့ၣ်ညါကြီဃာ် မ့ၢ်တၢ်လၢအခုၣ်ထီၣ်လံ, လၢအဂ့ၤ, နဘၣ်ကတီၤဒီး တဘၣ်မုာ်အလီၤမၢ်ဂ့ၤဘၣ်, အခုၣ်ထီၣ်လံ တၢ်ဂ့ၤခုၣ်ထီၣ်လံ, တၢ်ဂ့ၤတၢ်ဘၣ်, တၢ်သ့တၢ်ဘၣ်, မ့ၢ်အိၣ်ထီၣ် မ့ၢ်အိၣ်ထီၣ် မံၤဂ့ၤကၢ်ဂ့ၤဒီး မ့ၢ်ကတီၤမၤဒ်လဲၣ်ကလီၤ လၢတလီၤမၢ်ဘၣ်, မ့ၢ်တၢ်အၢ တၢ်လၢတဂ့ၤဘၣ် မ့ၢ်ခုၣ်ထီၣ်လံ, ပတမုာ်အခုၣ်ထီၣ် မ့ၢ်အခုၣ်ထီၣ်လံ ပမၤတၢ်ဒ်လဲၣ်ကလီၤ မုာ်လၢအလီၤမၢ်ဂ့ၤချ့ချ့, စံၣ်ဂ့ၤချ့ချ့, လီၤဘျါဂ့ၤချ့ချ့, ပဘၣ်မၤဒ်န့ၣ်ကီ, အန့ၣ်တၢ်ဒ်န့ၣ် တၢ်ဂ့ၤတၢ်အၢ, တမ့ၢ်တၢ်ကိးမံၤကိးကၢ် ပဘၣ်ကူၣ်ဃာ်အီၤကိးကၢ် ညါဃာ်အီၤကိးကၢ် တမ့ၢ်, တမ့ၢ်ကိးမံၤကၢ် ပဘၣ်မၤလီၤမၢ်ဂ့ၤအီၤ တမ့ၢ်က့ၤဘၣ်, လဲၤခါမ့ၢ်ဂ့ၤဒီး ပဘၣ်မုာ်အိၣ်တီၢ်, လဲၤခါတဂ့ၤဒီး မၤအလဲၤဂ့ၤချ့ချ့, ကခီန့ၣ်, အန့ၣ်န့ၣ် တၢ်နီၢ်ကီၢ်မၤမ့ၢ်စးဒ်န့ၣ် လၢတၢ်အိၣ်တၢ်ဆိး, ပအိၣ်ဆိးမုၢ်ဆ့ၣ်ဂီၤဟါဒ်န့ၣ်, ကီမုၢ်ဆ့ၣ်ဂီၤဟါ ဒီးပ အိၣ်ပဆိးမုၢ်ဆ့ၣ်ဂီၤဟါအံၤန့ၣ် ဘၣ်ဘျီ တၢ်ဆိကမိၣ်ရၣ်က့ၤ, မုၢ်ဂၤခီတံၢ်ဖံဖု ပုၢ်ဝဲၢ်, ဂၤနီၢ်နီၢ် တၢ်ဟးစုအသး, ဒီး တၢ်အိၣ်တၢ်ဆိးဒီး ဘၣ်နံၤနံၤဒီး အကဲတၢ်လၢ မုာ်ဆူၣ်မုာ်သးက့ၤ, နၢ်ဟူဘၣ်တၢ်ကစီၣ်လၢအဂ့ၤလၢအဘၣ်, မ့ၢ်ဘၣ်နံၤနံၤဘၣ်ဘျီဘျီ, နၢ်ဟူဘၣ်တၢ်ကစီၣ်လၢတမုာ်တခုၣ်ဧါဒီး လီၤဘၣ်ယိၣ်သးအုးဒၣ်က့ၤ, အိၣ်ဒၣ်ဝဲဒ်န့ၣ် ပကိးโลกธรรม, မ့မ့ၢ်ဟူကၠီတကွီၢ်တဲโลกธรรม มีลาภเสื่อมลาภ มียศเสื่อมยศ สรรเสริญนินทา สุขทุกข์ တၢ်စံးထီၣ်ပၢၢ်ကြၢးအိၣ် တၢ်ဒုးဒွဲၣ်အိၣ်, ပှၤလၢအစံးပာ်စံးထီၣ်ပၢၢ်ကြၢးန့ၣ်ဒီး ပှၤလၢအမၤတၢ်ဂ့ၤဆံးဂ့ၤလဲၣ်န့ၣ် ပှၤစံးပာ်ပၢၢ်ကြၢးအအိၣ်န့ၣ်, ဒီးပှၤဒုးဒွဲၣ်အအိၣ်ဒံး ပတဲလၢအအၢအသီအိၣ်ဒံး ဒ်သိးလၢ ပထံၣ်မုၢ်ဆ့ၣ်ဂီၤဟါန့ၣ်ညါ ပှၤခိၣ်တၢ်နၢ် ဘၣ်နီၢ်နီၢ်ဒီး တဲဝဲဒၣ်တၢ်တဂ့ၤဘၣ်ဒ်န့ၣ် အအၢသီဒ်န့ၣ် အတဂ့ၤဘၣ်န့ၣ် တဲဝဲခုဒီးခုလီၤ. ဒီးပှၤလၢအဂ့ၤတဲဝဲဒၣ်လၢအဂ့ၤဒ် စံးထီၣ်ပၢၢ်ကြၢးဝဲအအိၣ်ဒံးဒီးက့ၤ အအိၣ်ကီၢ်ကး မၤသးဒ်န့ၣ် အန့ၣ်မၤသးန့ၣ် အကဲပကိးโลกธรรม ဒ်န့ၣ်န့ၣ် ဟီကီးဒီး အဂၤ တၢ်မုာ်ဒီးတၢ်နါအိၣ်, တၢ်နါဒီးတၢ်မုာ်အိၣ်ဒီးက့ၤ, အိၣ်ထဲအမုာ်ဒီး တသ့ၣ်ညါတၢ်နါမ့ၢ်တအိၣ် ပတသ့ၣ်ညါဒီးတၢ်မုာ်ဒီးက့ၤန့ၣ် အန့ၣ်န့ၢ်ဘၣ်တၢ်လၢထီၣ်ပှဲၤထီၣ် ဘၣ်ဘျီ န့ၢ်ဘၣ်တၢ်လီၤကီလီၤခဲ အိၣ်ဒၣ်က့ၤ, အန့ၣ်တၢ်ပကိးတၢ်နီၢ်ကီၢ်လၢအခုၣ်ထီၣ်အအိၣ်ဒီးပှၤဟီၣ်ခိၣ်ချၢတဘ့ၣ်ညါ တၢ်မၤအသးဒ်န့ၣ် အအိၣ်ဝဲဒၣ်ဒ်န့ၣ် လၢပတၢ်အိၣ်တၢ်ဆိးဒီး ပနၢ်ပၢၢ်အီၤနၢ်ပၢၢ်ဒီးအိၣ်မုာ်အိၣ်ခုၣ် မုၢ်ဆ့ၣ်ဂီၤဟါ တဘၣ်အဂၤ သူၣ်ကိၢ်သးကိၢ် ဒီးလဲၤဖီၣ်ဒီးတၢ်လၢပသးလဲၤလၢအခံသးလဲၣ် အန့ၣ်တၢ် နီၢ်ကီၢ်ဝဲဒၣ်ဒ်န့ၣ် လၢတၢ်ခုၣ်ထီၣ်တၢ်အိၣ်တၢ်ဆိး အါမံၤအါစၢ်လၢပနီၢ်ဆူၣ်နီၢ်ဆါ လၢတၢ်ဆၢကတီၢ်လၢတီၢ်ခဲအံၤ အါမံၤအါစၢ်ဒီး အဟဲဖီၣ်ဒီးတၢ်လီၢ်ကီလီၢ်ခံ လီၢ်ကီလီၢ်ခဲအခံအိၣ်ဒီးက့ၤ အန့ၣ်တၢ်ကိးမံၤကစၢ် မုၢ်လၢလဲၤဒၣ်ဝဲခီမီနီၤ လဲၤဒၣ်ဝဲကယီကယီ ဒီးတၢ်ကိးမံၤကစၢ်ဒီး အက ဘၣ်က့ၤဝဲလီၤ တဘျီတဘျီ တကဲတကဲဒ်န့ၣ်လီၤ မုၢ်ဆူၣ်မုၢ်ဆါခီ အိၣ်လၢတၢ်မၤဘူၣ်မၤဘါ မၤတၢ်ဂ့ၤမၤတၢ်ဘၣ် တၢ်လၢ ပမၤဒ်လဲၣ် ကတၢ်လၢကန့ၢ်ဘၣ်တၢ်မုၢ်ဆူၣ်မုၢ်ဆါ မၤဒ်လဲၣ်လၢကန့ၢ်ဘၣ်တၢ်ဘူၣ်တၢ်ဘါ တၢ်ဘူၣ်တၢ်ဘါန့ၣ် အိၣ်ဘျုးလၢမံၤတဝဲကၢ် အိၣ်လၢဒုးအဒၢန့ၣ် တၢ်မုာ်ဆူၣ်မုာ်ဆါ မၤဒ်ညါလဲၣ်လၢအမုာ်ဆူၣ်မုာ်ဆါ မၤဒ်ညါလဲၣ်လၢ အဂၤတဘၣ်ကိၢ်ဘၣ်ဂီၤ ကစၢ်ဘၣ်တဘၣ်ကိၢ်ဘၣ်ဂီၤ အဂၤပကဃၢဘၣ် ဘၣ်နးဘၣ်ချံပကဃၢဘၣ်န့ၣ် ထုဝဲအကဲတၢ်ဂ့ၤကျါလံ တဂၤတဂၤ မ့ၢ်ကဒီးမ့ၢ်ဂ့ၤနီၢ်ဂ့ၤန့ၣ်ဒီး မၤ ဒီးလၢအဂ့ၤနီၢ်ဂ့ၤန့ၣ် လၢထီၣ်ပှဲၤထီၣ်ရၣ် မ့ၢ်ဒီးမၤတသ့ဘၣ်ဒီးကွၢ် တမၤကိၢ်မၤဂီၤကစၢ်ဘၣ် တမၤကိၢ်မၤနးမၤချံပကဃၢဘၣ်ဒီးဂ့ၤကျါလံ ဒ်တၢ်တဲန့ၣ် တၢ်ဘူၣ်န့ၣ် ပမၤအကျိၤခုၣ်ထီၣ်ခုၣ်လီၤ တၢ်ဘူၣ်န့ၣ် ခီပညီတၢ်မုာ်တၢ်ဂ့ၤ ပမၤတၢ်ဂ့ၤန့ၣ် အကျိၤခုၣ်ထီၣ်ခုၣ်လီၤ ဘျုးလၢမံၤဘျုးလၢကၢ် မ့ၢ်ကလၢ ဘူၣ်တၢ်ဘါဖိတၢ်စၢ်နၢ် ဖိကတဲလီၤဝဲဒၣ် အန့ၣ်ကဘၣ် တၢ်ဘူၣ်န့ၣ် အကျဲပူၤလၢပကန့ၢ်န့ၣ် အအိၣ်ဝဲဒၣ် အမံၤ 10 အကၢ် 10 ကိးဝဲလၢ บุญกิริยาวัตถุ န့ၣ် အမံၤ 10 န့ၣ် ဒီးပမၤန့ၢ်ဘူၣ် တလိၣ်လၢပကလဲၤဃိာ်လဲၤဝးဒီးန့ၢ်ဘူၣ်က့ၤ လၢပလဲၤဃိာ်လဲၤဝးခီန့ၣ် ညီခီပညီ ဒ်သိးပစ့ဃုလၢပသူၣ်စး မ့ၢ်လၢတၢ် မဲာ်ချံတၢ် မဲာ်ချံမ့ၢ်တိၢ်နီၣ်တၢ် ထံၣ်တၢ် အဃိဒီး ပကိးလၢ လၢလိၤလၢစီၣ် လဲၤစၢဖးတၢ်လီၢ်တၢ်ကျဲ အန့ၣ်မ့ၢ်လၢအနုာ်သူၣ်နုာ်စး နုာ်သွံၣ်နုာ်ထံသရၣ်တကဲး ပမ့ၢ်တလဲၤထံၣ်တၢ်လီၢ်တၢ်ကျဲလၢ အဘၣ်လၢ တၢ်ဘူၣ်လီၢ်တၢ်ဘါလီၢ် တၢ်ဘူၣ်လီၢ်တၢ်ဘါလီၢ်ဘၣ်ကီး အတဲတဲန့ၣ် ပဘၣ်အိၣ်လဲၣ်တီလဲၣ်မၤစ့ၢ် မ့ၢ်ဒီး ပမ့ၢ်လဲၤထံၣ်လဲၤလၢစုကီၢ် ပကိးလၢတၢ်စၢကၢ် အလၢထီၣ်ပှဲၤထီၣ်န့ၣ် ကါဝါကၢ်ကၢ် ကါန့ၣ် ခီပညီမၤလၢစုလၢခီၣ် တၢ်ကတိၤ တၢ်စံးတၢ်ကတိၤ တၢ်ထုကဖၣ်စးမီၢ်လၢပကစၢ်ဒၣ်ဝဲ အဃိဒီးပသူၣ်စး တုၤလီၤထီၣ်ဘး ဒီးဒ်သိးညီ အပှဲၤထီၣ်တကဲးန့ၣ် အပှဲၤထီၣ် အန့ၣ် တိခိၣ်တခါန့ၣ် ခီပညီတၢ်ဟ့ၣ်လီၤန့ၣ်ညါ တၢ်ဟ့ၣ်လီၤ တၢ်တိစၢၤမၤစၢၤ မ့မ့ၢ်တၢ်ဟ့ၣ်လီၤခါအံၤန့ၣ် ပမၤရၤနီၣ်ဘၣ်မး ထီဘိ တၢ်တိစၢၤမၤစၢၤ ဒ်သိးမၤဘူၣ်မၤဘါလၢတၢ်အီၣ်တၢ်အီ တၢ်စုအီၣ်စွဲအီၣ် တၢ်မုာ်အီၣ်တၢ်စုအီၣ် တမံၤဂ့ၤတကးဂ့ၤန့ၣ် မ့ၢ်ကိၢ်မ့ၢ်နီမ့ၢ် တၢ်အီၣ်တၢ်အီ ကိးမံၤကိးကး အန့ၣ်ဂၤလၢပမၤဘူၣ်မၤဘါ ပဟ့ၣ်လီၤ လဲၤထီၣ်ဝဲကစၢ်တူၢ်ကစၢ်စီခါ ဂ့ၤဂ့ၤ တၢ်တိစၢၤမၤစၢၤဒီးလၢ การให้ทาน န့ၣ်ဂ့ၤဂ့ၤ ဒ်သိးလၢပတိစၢၤမၤစၢၤ ဟ့ၣ်လီၤပှၤလီၤနးလီၤကျံ အန့ၣ်ခါန့ၣ် တလိၣ်လၢလဲၤဃိာ်လဲၤဝးဘၣ် ဒီးပလဲၤလၢတၢ်လီၢ်တၢ်ကျဲလၢအလီၤနးလီၤကျံ ပှၤညီလၢတ လၢထီၣ်တပှဲၤထီၣ်ဘၣ် အန့ၣ် အကဲတၢ် မၤဘူၣ်မၤဘါ တမံၤဒၣ်က့ မ့ၢ်တဲတၢ်ဘူၣ်တၢ်ဘါလၢပဟ့ၣ်လီၤတၢ်န့ၣ် ပမ့ၢ်ဟ့ၣ်လီၤပှၤလၢအဆူစ့ၣ်ကၠိကမီၤရၣ်န့ၣ်ဂ့ၤပှၤ အန့ၣ်ခါန့ၣ်န့ၣ် အဒ်သိး အဂၤတၢ် ဘူၣ်တၢ်ဘါ အန့ၢ်ဘၣ်ဝဲ ပန့ၢ်ဘၣ်ဒ်သိးအလၢထီၣ်ပှဲၤထီၣ်ရၣ်တကဲးကန့ၣ်န့ၣ် ဒ်လဲၣ်ကလဲၣ်ဒီးန့ၢ်ဘၣ်ခဲလၢာ် န့ၢ်ဘၣ်အါန့ၢ်ဘၣ်စှၤတလီၤဂာ်လၢစးတယဲၢ်ဒ်န့ၣ် တခါန့ၣ်န့ၣ် အန့ၣ်ဒီးတမံၤ ခံမံၤတမံၤန့ၣ်ဒီးကတီၤ ဒ်သိးကတီၤလိကတီၤစီၣ် ကတီၤတၢ်ပိာ်တၢ်တဲလၢအဂ့ၤလၢအဘၣ် ကတီၤသူၣ်ကတီၤသးလၢအဂ့ၤလၢအဘၣ်န့ၣ်န့ၣ် အကဲထီၣ်တၢ်မၤဘူၣ်မၤဘါဒီးတမံၤဒီးက့ ဒ်သိးပကိး ศีล ศีล န့ၣ် ကတီၤ တဲတဲ ศีล န့ၣ် တၢ်ကတီၤတၢ်ဘၣ်လီၢ်ဘၣ်ကျဲဘၣ် ဂံၢ်ဘၣ်ဂ့ၤ ဘၣ်ဂ့ၤဘၣ်ကျိၤ, တမၤလိာ်ကမံလိာ်ကမၣ်လၢ တၢ်လီၤစုလီၤခီၣ်ဘၣ် ကိၢ်ဘၣ်ဂီၤဘၣ်, တမၤလိာ်ကမံလိာ်ကမၣ်လၢ ကလုာ်ကတိၤဘၣ်, မၤလိာ်ကမံလိာ်ကမၣ်လၢတၢ်ဆိကမိၣ် တၢ်ဆိကမိၣ်တၢ်ဆိကမိၣ်လၢ တဘၣ်ဂံၢ်ဘၣ်ဂ့ၤဘၣ်ဂ့ၤဘၣ်ကျိၤဘၣ်ဒ်န့ၣ်န့ၣ် ခီပညီပှၤ အိၣ်မုာ်အိၣ်ခုၣ်ဒ်အမုၢ်ဆ့ၣ်ဂီၤဟါန့ၣ်, ဆ့ၣ်ဂီၤဟါန့ၣ်ဒီး ပဘၣ်ဘျီတၢ်လိာ်ကမၣ်လၢတၢ် အဂၤ တၢ်ဖံးတၢ်မၤ ဂ့ၤဂ့ၤ, တၢ်ပီးတၢ်တဲဂ့ၤဂ့ၤ, တၢ်ဆိကမိၣ်ဆိကမိၣ်, တၢ်စူၢ်ခဲတၢ်ဆါခဲ, အန့ၣ်ကဲထီၣ်က့ၤတၢ်အၢတၢ်သီ, ကဲထီၣ်က့ၤတၢ်လိာ်ကမံလိာ်ကမၣ် ပကိးလၢ ผิดศีลผิดธรรม, ဂ့ၤဂ့ၤဒီးကဲထီၣ်က့ၤတၢ်ကိၢ်တၢ်ဂီၤ, ပမ့ၢ်ကတီၤလိၤကတီၤသိး ကတီၤတၢ်ပီးတၢ်တဲ ကတီၤစူၢ်ကတီၤဆါလၢအဂ့ၤန့ၣ်, အန့ၣ်ကဲတၢ်ဘူၣ်တၢ်ဘါလံက့ၤ, န့ၣ်န့ၢ်ဘူၣ်န့ၢ်ဘါ, န့ၢ်ဘၣ်တၢ်မုာ်တၢ်ခုၣ်လံ, န့ၣ်ဒီးတမံၤဒီးန့ၣ် န့ၢ်ဘၣ်ဒီးက့ၤ စီၤကၢ်တကၢ်န့ၣ် တၢ်ကွၢ်လီၤစူၢ်ကွၢ်လီၤဆါလီၤလီၤ การเจริญสมาธิภาวนา ကစးထီၣ်သ့ၣ်ညါကစးထီၣ် ကစးလီၤသ့ၣ်ညါကစး တၢ်ဘၣ်တၢ်တဘၣ်စူၢ် ဆိကမိၣ်ဆါ ဆိကမိၣ်တၢ်လၢအဂ့ၤလၢအဘၣ်, စူၢ်တိၢ်ထံအိၣ် ဆါတိၢ်ထံအိၣ်, စူၢ်တိၢ်ထံဆါမ့ၢ်တိၢ်ထံမ့ၢ်အိၣ်န့ၣ် ပသ့ၣ်ညါမ့ၢ်နီၤ တၢ်ဂ့ၤတၢ်အၢ တၢ်မ့ၢ်တၢ်တမ့ၢ် တၢ်ဘၣ်တၢ်တဘၣ်, အန့ၣ်ဘၣ်မ့ၢ်အိၣ်လၢစူၢ်ပစူၢ်ပဆါ အိၣ်လၢတၢ်ဂ့ၤတၢ်ဘၣ်ဒ်န့ၣ်န့ၣ် အမၢလၢပ အဂၤ အိၣ်ဒီးတၢ်ဂ့ၤတၢ်ဘၣ်န့ၣ် တၢ်ဘူၣ်န့ၢ်ဒီးန့ၢ်ဒီး တၢ်ဘူၣ်န့ၢ်တခါဒီးက့ၤ, ကွၢ်လီၤစူၢ်ကွၢ်လီၤဆါလၢန့ၢ်တၢ်ဘူၣ်တၢ်ဘါ ကဲဘူၣ်ကဲဘါဒၣ်တမံၤဒီးက့ၤ, အန့ၣ်န့ၣ် လွံၢ်ကၢ်တကၢ်န့ၣ်တၢ် ပကိးတၢ်ယူးယီၣ်တၢ်ဖးကဲ စကဲဂ့ၤစဝါဘၣ် မၤသးဂ့ၤမၤသးဘၣ်, အန့ၣ် န့ၢ်ဘူၣ်ယီၤ ကဲတၢ်ဘူၣ်တမံၤယီၤ န့ၣ်ဘူၣ် ဒ်သိးမၤစကဲဂ့ၤစဝါဘၣ်မး သ့ၣ်ညါပၢ်မံပၢ်ပြၢ် တခါခိၣ်စီၤခီၣ် တဃါလိတဃါလီၤ သ့ၣ်ညါမိၢ် သ့ၣ်ညါပၢ် သ့ၣ်ညါဖံ သ့ၣ်ညါဖု သ့ၣ်ညါပၢ်မံပၢ်ပြၢ် သရၣ်သမါ ครูบาอาจารย์ အန့ၣ်နီၤ ပကိးလၢဘူၣ်ထီၣ်ဘါထီၣ် เคารพสักการะ เคารพนับถือ อ่อนน้อมถ่อมตน အန့ၣ်န့ၣ် အန့ၣ် ကဲထီၣ်တၢ်ဘူၣ် ကဲထီၣ်တၢ်ဘါ ကဲထီၣ်တၢ်ဂ့ၤတၢ်ဘၣ်လၢ ပဂီၢ် ဒီးတမံၤဒီးက့ၤ အန့ၣ် န့ၢ်ဘူၣ်က့ၤ စဲးကၢ်တကၢ်န့ၣ်တၢ် ဟးဃုန့ၢ် ဟးဃၣ်န့ၢ် တၢ်လၢအဂ့ၤဘၣ် တၢ်ဃုန့ၢ်တၢ်ဃၣ်န့ၢ် တၢ်လၢတၢ်ဂ့ၤန့ၣ် ဒ်သိးလၢပကိး จิตอาสา န့ၣ် မ့ၢ်ကီး ဟးတိစၢၤတၢ် ဟးတိစၢၤပှၤ လီၤနးလီၤကျံၤ တိစၢၤမၤစၢၤ မ့ၢ်ထံၣ်တၢ် လီၤကီလီၤခဲ ထံၣ်တၢ် လီၤနးလီၤကျံၤ ပှၤတဂၤဂ့ၤ တၢ်ဖိဃံတၢ်ဖိဃၣ် ပှၤကူပှၤကညီ လီၤနးလီၤကျံၤ တိစၢၤမၤစၢၤ ဃီဃီဒီး တၢ်မ့ၢ်တဂ့ၤတဘၣ်ဒီး ဒ်သိးစိာ်စၢၤစီၤစၢၤဧါ မ့ၢ်တဲစၢၤ ဒ်သိးဘၣ်နီၢ်နီၢ်ဂုၢ် ဟဲတဲစိာ်တဲစီၤ တဲတၢ်လၢအဂ့ၤ တဲတၢ်လၢအဘၣ် အန့ၣ်န့ၣ် အကဲထီၣ်တၢ်ဘူၣ်တမံၤယ့ၣ် ကဲတၢ်မၤဘူၣ်ဖးဒိၣ်တမံၤယ့ၣ် အန့ၣ်တၢ်တိစၢၤမၤစၢၤ ဃုန့ၢ်တၢ်ဖံး ဃုန့ၢ်တၢ်မၤလၢ အကဲထီၣ်တၢ်ဂ့ၤတၢ်ဘၣ် အန့ၣ်န့ၣ် အကဲတၢ်ဘူၣ်တၢ်ဘါန့ၢ်ဘူၣ်န့ၢ်ဘါဒီးတမံၤဒီးက့ၤ အန့ၣ် ဃုကၢ်တကၢ်န့ၣ် ပကိးလၢ မၤဘူၣ်စ့ၢ်ကီး ဘၣ်ဘျီပှၤလၢမၤဘူၣ်တၢ် ပတန့ၢ်မၤဘူၣ်ဒီး ပစူၢ်ခုသးခုဒီးအီၤ တၢ်မၤဘူၣ်စ့ၢ်ကီးန့ၣ် တမ့ၢ်ဒီး ပကလဲၤစ့ၢ်ကီး က့ၤစ့ၢ်ကီး အိၣ်စ့ၢ်ကီး တမ့ၢ်ဘၣ်. ဘၣ်ဘျီပှၤလဲၤမၤဝဲဒၣ် ပမၤစ့ၢ်ကီးမ့ၢ်ဒ် ပတန့ၢ်လဲၤဘၣ် ပလဲၤလၢပစူၢ်ပသး လဲၤလၢတၢ်ပီးတၢ်တဲ လဲၤလၢတၢ်ဃၢတၢ်ဃီၣ် အနုမောဒနာ န့ၣ် အန့ၣ်န့ၣ် အကဲတၢ်ဘူၣ်ဒီးက့ၤမ့ၢ်န့ၣ် အန့ၣ် တၢ်ဘူၣ် တၢ်တမံၤဂ့ၤ တၢ်ဂ့ၤဒ်သိးဘၣ်မံၤမ့ၢ်ကၢ်လၢအကကဲထီၣ်တၢ်ဂ့ၤတၢ်ဘၣ် ဒီးပလဲၤတိစၢၤမၤစၢၤ တသ့ဘၣ်ဒီး တိစၢၤမၤစၢၤလၢတၢ်ပီးတၢ်တဲဧါ တိစၢၤမၤစၢၤလၢတၢ် အဂၤ ဃၢတၢ်ဃီၣ်ဧါ မ့ၢ်ကျိၣ်မ့ၢ်စ့ဧါ အန့ၣ်ကဲထီၣ်တၢ်ဘူၣ်တၢ်ဘါတမံၤယံၤ ကဲတၢ်တၢ်မုာ်တၢ်ခုၣ် တၢ်လၢအကဲထီၣ်တၢ်နီၤ ဘၣ်ဘျီ ပမၤတၢ်တမံၤတမံၤတကးတကး လၢအကဲဘျုးကဲဖှိၣ်လၢပှၤဒီးဂီၢ် မ့ၢ်ကဒီး တမ့ၢ်ဒီးပကလဲၤမၤကီအဂၤဖးဘၣ်, မၤတဂၤခံဂၤလီၤ. မ့ၢ်ကဒီး ပလဲၤတိစၢၤလၢကဃၢကး မ့ၢ်ကျိၣ်မ့ၢ်စ့ မ့ၢ်တၢ်ဃၢတၢ်ဃီၣ် အဂုၤအဂၤန့ၣ် အန့ၣ်န့ၣ် အန့ၣ်ဘူၣ်န့ၢ်ဘါဒီးက့ၤ ဒီးတမံၤဒီးက့ၤ မ့ၢ်ကကန့ၢ်ဒီးလၢထီၣ်ပှဲၤထီၣ်န့ၣ် ကူကူလၢလၢ ဘၣ်မ့ၢ်ဘၣ်စးန့ၣ် အတကူကူလၢလၢ ကိးစးဘၣ်, မ့ၢ်စးဒီးတိစၢၤလၢစး အန့ၣ်တစးတကဲ အံစးတကဲဝံၤ ပကိးလၢ အလဲၤတိစၢၤလၢစးန့ၣ် ခါကဲခါကဲဒီး ကကဲထီၣ်တၢ်အဂ့ၤ, တၢ်ဂ့ၤတကဲ တၢ်ဂ့ၤလၢအံၤတကဲ လၢထါလၢလၢ်လၢပၢၢ်တကဲ လၢလၢ် လၢထါပၢၢ်တကဲ လၢမုၢ်နုာ်ထီၣ်တကဲ မုၢ်နုာ်လီၤတကဲ မုၢ်လၢ မုၢ်နုာ်မုၢ်ထီၣ် ထီၣ်ဂၤကဲဂၤကဲ ဟဲအိၣ်ဖှိၣ်လၢအသးဒီး အကကဲထီၣ်တၢ်ဂ့ၤလၢ အလၢအဒိၣ်ထီၣ်ဒိၣ်ထီၣ် တၢ်မုာ်တၢ်ခုၣ် တၢ်ဘူၣ်တၢ်ဘါန့ၣ် ကၢ်ခီန့ၣ် တၢ်အၢဒ်န့ၣ်က့ နဂၤမၤအၢတကဲ အံၤဂၤမၤအၢကဲ တၢ်အၢန့ၣ်ခါ အန့ၣ်ခါတမၤထီၣ်တကဲ နမၤတကဲ တၢ်အၢဒီးအါထီၣ်အါထီၣ် တၢ်ဒဲးဘးအါထီၣ်အါထီၣ် တကၢ်ခီန့ၣ်က့ အန့ၣ်တၢ်လၢအဂ့ၤဒီး ပကဘၣ်မၤဘျီကဲဘျီကဲ န့ၣ်တခါကဲခါကဲ အန့ၣ်ဒ်န့ၣ်က့ နွံကၢ်တကၢ်န့ၣ် ဘၣ်ဃးလၢအဂၤဒီး တၢ်သးခုဒီးပှၤလၢအမၤတၢ်ဂ့ၤ, ပထံၣ်ဘၣ်မၤဘူၣ်တၢ် သးခုဒီးနၤကဲ အနမိၢ်တနါကီကဲ တမၤဘၣ်, မိၢ်ကၢ်သးခုဒီးအီၤန့ၣ် စူၢ်တုၤလီၤသးတုၤလီၤဒီးအီၤ ဘူၣ်ထီၣ်ဘါထီၣ်, စူၢ်မုာ်သးမုာ်ဒီးပှၤလၢအမၤတၢ်ဂ့ၤ မၤဘူၣ်မၤဘါတၢ်, အန့ၣ်န့ၣ်ဘူၣ်ဒီးက့ၤအီၤ, န့ၣ်ဘူၣ်ဒီးက့ၤ, န့ၢ်ဘါန့ၢ်ဘၣ် တၢ်မုာ်စူၢ်မုာ်သး ဒီးတမံၤဒီးက့ၤ အန့ၣ်န့ၣ် တဆိကမိၣ်အၢ တဆိကမိၣ်သီ, တဆိကမိၣ်နး တဆိကမိၣ်ကျ့ တၢ်ဘၣ်, န့ၣ်အနမိၢ်တနါ, ဒ်သိးပနၢ်ဟူ ပနၢ်ဟူ ပမၤဘူၣ်မၤဘါတၢ် မၤတၢ်ဂ့ၤမၤတၢ်ဘါန့ၣ် ပစူၢ်မုာ်သးမုာ် ပစူၢ်ခုသးခုဒီးက့ၤန့ၣ်, စူၢ်သးခုဒီး က့ၤထီၣ်ပကြၢးအီၤ, ဂီၤဆီၣ်ထွဲက့ၤဟ့ၣ်လီၤ အသးအဂံၢ်အဘါ ကန့ၣ်န့ၣ်, အန့ၣ်န့ၣ် အကဲထီၣ်တၢ်မုာ်တၢ်ခုၣ်တၢ်ဂ့ၤတၢ်ဘၣ်တမံၤဒီးက့ၤ, ဃီကၢ်တကၢ်န့ၣ် တၢ်ကနၣ် ကနၣ်န့ၣ် တၢ်ကနၣ်န့ၣ် အိၣ်ဒီးအဂ့ၤဒီးအအၢ, နကနၣ်တၢ်လၢအဂ့ၤခီမ့ၢ် နကနၣ်တၢ်လၢအအၢလီၤ. ကနၣ်တၢ်လၢအအၢန့ၣ် ခီပညီ ကနၣ်ဝံၤတကဲဘျုးကဲဖှိၣ်ဘၣ်, ကနၣ်ဝံၤန့ၣ် အူစူၢ်သးပှံၢ်ထီၣ် သးပှံၢ်ထီၣ် စူၢ်တမုာ်သးတမုာ် အန့ၣ်တၢ်ကနၣ်တၢ်လၢအတဂ့ၤဘၣ်. မ့မ့ၢ်ကနၣ်တၢ်သိၣ်တၢ်သီန့ၣ် န့ၣ်ဘူၣ်ဒီးက့ၤန့ၣ် ကနၣ် ဒ်သိးမုၢ်ဂၤဖါတံၢ်ဖံဖုဒီး ကနၣ်ဝံၤတယိာ်, ကနၣ်တၢ်သိၣ် ကနၣ်တၢ်သီ ကနၣ်ဝံၤစူၢ်မုာ်သးမုာ်, အန့ၣ်တၢ်လၢစူၢ်မုာ်သးမုာ်ခါန့ၣ် တခါန့ၣ်တၢ်ဘူၣ်အီၤ, တၢ်ဘူၣ်န့ၣ်ခီပညီ ကနၣ်ဝံၤဒီး စူၢ်မုာ်သးမုာ် စူၢ်ကဖှဲသးကဖှီ ကဲထီၣ်တၢ်အဂ့ၤတၢ်ဘၣ် ကဲထီၣ်တၢ်စံၣ်ခီတၢ်စံၣ်ညါ တၢ်နၢ်ပၢၢ်တၢ်ခီဖျိ ကနၣ်တၢ်မံၤဂ့ၤက့ၤက့ၤဒီး လၢအကဲထီၣ်ကဲဘျုးကဲဖှိၣ်န့ၣ်ညီ, ကဲတၢ်သိၣ်တၢ်သီန့ၣ် အန့ၣ်န့ၣ်ဘူၣ်ဒီးက့ၤ ခွံကၢ်တကၢ်န့ၣ် တၢ်ဟ့ၣ်လီၤဒီး တၢ်တဲလၢတၢ်သိၣ်တၢ်သီ, ဒ်သိးတီၢ်ခဲအံၤန့ၣ် ပတဲသိၣ်တဲသီ တဲတၢ်ဂ့ၤ တဲတၢ်ဘၣ် တဲတၢ်ဘူၣ်တၢ်ဘါ, ဒီး မုၢ်ဂၤဖါတံၢ်ဖံဖုပုၢ်ဝဲၢ်လၢလာ်လၢထါဒီးကနၣ်ဝဲဒၣ်ဒီးန့ၣ်ဘူၣ်က့ၤ အန့ၣ်ဘူၣ်ဒ်လဲၣ်ကၢ်လီၤဒီး န့ၣ်ဘူၣ်လၢစူၢ်မုာ်သးမုာ် မဲာ်နံၤမဲာ်အ့အိၣ်န့ၣ်ညီ အန့ၣ်ဒီးန့ၣ်ဘူၣ်လံအီၤန့ၣ်, ပတဲတၢ်ဒီးပတဲလၢတူၢ်တုၤလီၤသးတုၤလီၤ တဲလၢအဂ့ၤ တဲလၢအဘၣ်, အိၣ်ဒီးအခီၣ်ထံး အိၣ်ဒီးအခီၣ်လိၤ အိၣ်ဒီးအသူ အိၣ်ဒီးအသး, ပတဲတၢ်လၢအဂ့ၤ တဲတၢ်လၢအဘၣ်, နတၢ်သိၣ်တၢ်သီ တဲသိၣ်တဲသီ န့ၣ်ဘူၣ်ဒီးက့ၤ န့ၣ်ဘူၣ်ဒီး တဲတၢ်လၢအဂ့ၤဒီး တဲသိၣ်တဲသီတၢ်န့ၣ်ဘူၣ်န့ၢ်ဘါ အန့ၣ်တၢ်ဘူၣ်တၢ်ဘါလၢအဂၤ ပဟ့ၣ်လီၤလၢအသး, အမံၤတဆံလၢအကတၢၢ်န့ၣ်ခီပညီ ပမၤပတၢ် တၢ်ဆိ ပမ့ၢ်တၢ်မုၢ်လၢ်ကွၢ်စိလၢအဘၣ်, တၢ်မုၢ်လၢ်ကွၢ်စိလၢအဂ့ၤလၢအဘၣ်, တအိၣ်ဒီးတၢ် အဂၤတၢ်ဂ့ၤ တဲလၢအအၢ တၢ်အၢတဲလၢအဂ့ၤတမ့ၢ်ဘၣ်, တၢ်ဂ့ၤဒီးမ့ၢ်လၢအဂ့ၤ ထံၣ်လၢအဂ့ၤ တၢ်အၢဒီးပထံၣ်လၢအအၢ အတမၤဘၣ် ပဟးဆှဲအီၤ, အန့ၣ်န့ၣ် အခီပညီ ပမၤပတၢ်မုၢ်လၢ်ကွၢ်စိလၢအဂ့ၤလၢအဘၣ်, ပအိၣ်ဒီးတၢ်ဂ့ၤတၢ်ဘၣ် အိၣ်ဒီး ကိးမံၤကိးကၢ် အိၣ်ဝဲဒၣ်ခီၣ်ထံးခီၣ်လိၤ အိၣ်ဒီးအသူအသၣ်, လီၤတံၢ်လီၤဆဲး, ဂ့ၤမ့ၢ်ဂ့ၤ အၢမ့ၢ်အၢ, အန့ၣ်ပမၤပတၢ်မုၢ်လၢ်ကွၢ်စိလၢအဂ့ၤလၢအဘၣ်န့ၣ် ပထံၣ်တၢ်လၢအဂ့ၤထံၣ်လၢ အကဲတၢ်ဘူၣ်တၢ်ဘါ ကဲထီၣ်တၢ်မုာ်နီတမံၤဒီးက့ၤ, ကဲတၢ်မုာ်တၢ်ခုၣ် အန့ၣ်န့ၣ် တၢ်ကိးမံၤကိးကၢ်လၢပ တဲဝဲဒၣ်အမံၤတဆံ ပကိးလၢတၢ်ဘူၣ်အမံၤတဆံန့ၣ် အက့န့ၣ် အကဲတၢ်နီၢ်ကီၢ်လၢန့ၢ်ဘူၣ်န့ၢ်ဘါ န့ၢ်ဘၣ်တၢ်မုာ်တၢ်ခုၣ် ကိးလၢဂၤ ပမ့ၢ်အိၣ်ဒီးပှၤတၢ်မၤအမံၤတဆံန့ၣ် ပအိၣ်မုာ်အိၣ်ခုၣ်ဒီး မ့ၢ်ဆ့ကီးဟါ တၢ်ကိးမံၤကိးကၢ်န့ၣ် ပကိးတၢ်လိၤတၢ်တီအိၣ် တၢ်လိၤတၢ်တီန့ၣ် အိၣ်ဝဲဒၣ်ဒ်သိး တၢ်ကိးမံၤကၢ်လၢအကဲတၢ်ကၠီဆှံတၢ်ဂ့ၤ ပဟ့ၣ်လီၤတၢ် ဟ့ၣ်လီၤတၢ်လၢအဂ့ၤ, ပဃ့တၢ်ဒီးပဃ့လၢအဂ့ၤ မုာ်ဆူၣ်မုာ်သးမုာ် ကဲဘျုးကဲဖှိၣ်, တၢ်ကိးမံၤကိးကးမ့ၢ်အိၣ်ဒီးတၢ် အဂၤဘၣ်ဂ့ၤဘၣ်ဂ့ၤဘၣ်ဂ့ၤဘၣ်ကျိၤကိးမံၤကိးကးဒီး ဆိကမိၣ်ကဲတၢ်လၢအမုာ်ကဲလၢတၢ်လၢအဂ့ၤ လၢတၢ်အိၣ်တၢ်ဆိးမုၢ်ဆ့ၣ်ဂီၤဟါလံနီၤ. အန့ၣ်တၢ် နံၤညါ တဲဘၣ်ဃးလၢ အဂၤ မ့ၢ်လဲၣ် တၢ်ဘူၣ် ပတဲထံကံန့ၣ် ပတဲလံ တဲအဃံ တဘၣ်မံၤပတဲဒီတဘျီဒီးစ့ တဲ တဲဝံၤဒီးတဲဒီး အတၢ်ဆၢကတီၢ်အိၣ်ဒံး အနၢ်ထံ 20 ဒီးတိဒိၣ်တိကၠိ နဂၤတတိဒိၣ်တိကၠိလဲၣ် စ့နီၤ လၢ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  လၢဘၢထိလၢသး 0899550219 အဂၤ တနံၤညါတန့ၢ် ติ๊กต็อก ကၠီယိာ်လၢဒီး မ့ၢ်တၢ်ချၢတၢ်ချၢဒ်လဲၣ်ကလဲၣ် တန့ၢ် ติ๊กต็อก လၢ တန့ၢ်တဲ ဘၣ်ဘျီ မ့ၢ်ပဟဲကလဲၤကါဘၣ်ဘျီ က့ၤကးကဲ ဒ်သိးကဘၣ်ဝဲန့ၣ်ဆါန့ၣ် ဘၣ်ဘျီတန့ၢ် ติ๊กต็อก မ့ၢ်တၢ်ချၢတချၢ မၤတစ့ အန့ၣ်ဒီးတၢ် ဆိမိၣ်တၢ်ဆိကမိၣ်တၢ်ဆိကမိၣ်ကယၤ ဒီးခဲအံၤန့ၣ် အဂၤ တၢ်ဆၢကတီၢ်လၢတုၤဒီးလၢအဂၤ တၢ်မၤဘူၣ်မၤဘါ သလၣ်ကဖးန့ၣ်အိၣ်ဝဲ တဆီဒံး မ့မ့ၢ်အီၣ်ဖးစးဘျီဒီးတၢ် မၤဘူၣ်မၤဘါအိၣ်ဒီးလၢကထံၣ်ဒီး ကထံၣ်တၢ်နံၣ်ညါအံၤန့ၣ် လီၤကီလီၤခဲဒၣ်က့ၤ လၢတၢ်ကၠူတၢ်ဆါအဃိအံၤ မၤတစ့ အန့ၣ်ဒီးပဘၣ်မၤ မိၢ်ဘၣ်မိၢ်ဘၣ် တူၢ်လၢသးဟဲကီးတစးမ့ၢ် တဒိၣ်တိကၠိဒ်လဲၣ်ကလီၤ အတူၢ်လီၤခီဆၢ ခိၣ်ဘၣ် လီၤ အိၣ်လီၤ နီၢ်ကခံကနၣ်တၢ်ရၢလၢ ပမုၢ်ဆါဖှံအိၣ်ကီၢ်ခီ စီၤဝဲဝဲတၢ်န့ၣ် ကနၣ်နၢ်ကီဘၣ်ကီကဘၣ်ဟါလီၤ ခိၣ်ဘၣ် တဲဘၣ်ဖိဒ်မ့ၢ်ပှၤကနၣ်ကီတမ့ၢ် အဆူၣ်လီၤအသးလီၤမ့ၢ် ဆူၣ်ဘၣ်အသးဘၣ်မ့ၢ် ဒ်လဲၣ် တကဲတဖိပာ်ခံဖိပာ်မ့ၢ် အကနၢ်ဟူအါဒုးအဂၤအါအၢအသးနီၤ ယဆိကမိၣ်သး ခိၣ်ဘၣ် လီၤ ယဆိကမိၣ်သး ပူၤစဲးဝဲစ့ၢ်န့ၣ် တုၤအနံၣ် 60 ဘျီန့ၣ် ကဘၣ်ပိာ်ခွါက့ၤအဖိလံၤ ပိာ်အဖိအမါလၢအဂ့ၤလၢအကွၢ်မး နတဲကွံာ်တၢ်န့ၣ် တၢ်ဘျုးတၢ်ဖှိၣ်လၢ နဘူၣ်နဘါ နဟဲအိၣ်လၢခိၣ်ထံန့ၣ် ဘၣ်လီၤလံခိၣ်လီၤလံ မၤဘူၣ်ထီၣ်မၤဘါထီၣ် နတဲကွံာ်တၢ်န့ၣ် မုာ်ဆူၣ်မုာ်ဆါ အိၣ်ကီၢ်ခီဒီး ယံာ်ဒီးခီဒီး ခိၣ်ကၢ်ဘၣ်ကၢ်ဘၣ်တုၤဘၣ်ကၢ်ခဲလၢာ် နတနဝီခံ အိၣ်ကီၢ်ခီ ထိၣ်ဖးသးမိၢ်တၢ်န့ၣ် မၤဘူၣ်ထီၣ်မၤဘါထီၣ် စိာ်ဖိစိာ်လံၤန့ၣ် ဂ့ၤကတၢၢ် စဲန့ၣ် ယကနၣ်မုာ် ယကနၣ်ဖီ ယကတဲဂုာ်နၤဒ်န့ၣ် မ့ၢ်ယကတဲစိာ်ဂုာ် ယဆီဂုာ် ယပုၢ်ယဝဲၢ် ယဖိယလံၤ ဃိမီၤစ့ၢ်ကီး ပမၤတၢ်ဂ့ၤဒီးလၢ န့ၣ်ဘၣ်တၢ်ဂ့ၤ ပှၤလဲၤလၢအတၢ်ဒီးလဲၤဒီးလဲၤက့ၤဒီးလဲၤ မ့ၢ်ယန့ၣ်တဲဂုာ်ယတၢ်န့ၣ်ဒီး ယတၢ်မုာ်တၢ်ဖီ မ့ၢ်လၢပူၤစဲးဝဲးစဲး ယကူဖိဒိၣ်ဖိ ယဝဲၢ်နီၢ်ဝဲၢ်ကၠီ မိၢ်ပၢ်ပုၢ်ဝဲၢ် ဃိမီၤစ့ၢ်ကီးမ့ၢ်ကနၣ်ဝဲတဘၣ်ဘၣ် နတဲဂုာ်ယတၢ်န့ၣ် ယကနၣ်မုာ် ဒီးအိၣ်ဃူအိၣ်ဖိးအိၣ်ဃူအိၣ်ဖိး ပှဲၤဒီးတၢ်လၢတၢ်မုာ်တၢ်ဖီ တၢ်အဲၣ်တၢ်ကွံ လဲၤဆံးက့ၤလဲၤစ့ၢ်ကီးလၢ ကစၢ်တူကစၢ်ဖးတဲလၢညါန့ၣ် ယခဲန့ၣ်ပလဲၤတစ့ဒီး လဲၤစ့ၢ်စးအဲၣ်ဒိးလၢတၢ်မုာ်တၢ်ဖီ တၢ်မုာ်တၢ်ပၢ တၢ်အဲၣ်တၢ်ကွံ တၢ်အ့ၣ်လိာ်သးလိာ် တၢ်တမုာ်မၤသးဘၣ်. ကိးဒံးခီခါ ယခဲန့ၣ် ကၢ်ဆူညါပၤန့ၣ် ကၢ်ဆူညါပၤန့ၣ် ပှၤကညီန့ၣ်မ့ၢ် တိၢ်ထံသးဂ့ၤဂ့ၤန့ၣ်န့ၣ် ပှၤကညီန့ၣ် ကကဲဒိၣ်ကဲထီက့ၤလီၤ. လၢကၠီၤဆဲးတဲန့ၣ် ကကဲဒိၣ်ကဲထီလီၤ. ယခဲန့ၣ် ပထံၣ်ထံၣ်လီၤပခီၣ်တခံဧါ အိၣ်ဒီးလၢပဖိပလံၤ မၤလိတၢ်မၤဒိတၢ်တခီ ခံတခီဒီး ပှၤကညီဒီး အဟးလံာ်မၤလံာ်ကျိတခီ ဆၢတခီဒီး ပထံၣ်ထံၣ်ဖိလံၤမ့ၢ်မၤဟးလံာ်မၤဟးလီၤ တခီ စံးဒီးတဘျီန့ၣ် ဟးဒီးလဲၤဒီး ထံကီၢ်စဲၣ် ပအိၣ်ဒီးလၢထံကီၢ်ကၠီၣ်တဲၣ်န့ၣ် ပတၢ်မုာ်တၢ်ခုၣ် မ့ၢ် ပှၤကၢ်ဒ်လဲၣ် တၢ်ဒိတခါ တၢ်ဒိ တဲဒၣ် ကစၢ်လီၤပှၤဒိၣ် ဒ်လဲၣ် ခီကၠီ ခီကၠီ ထးအိၣ်န့ၣ် ဖျၢၣ်အမိၢ်ယၤဘၣ်တဲသး, စးလီၤပှၤဒိၣ်ဒ်လဲၣ်, ဒ်လဲၣ်, တဲယထီၣ်န့ၣ်တဲ အပှၤအိၣ်န့ၣ်ဖျၢၣ် ယသးနာ်က့ကဲလၢတဲဒၣ် ခီထိဒီး ယပူၤယဝဲၢ် ယဂီၢ်မီၢ်စ့ၢ်ကီးနၤ, ဒီးမၤစဲးမီၢ် ယတဲကူတၢ်ဒီး အိၣ်မုာ်အိၣ်ခုၣ်ဂီၤဃီဒီး ဖဲတၢ်တီၤန့ၣ်ဒီး သးအိၣ်န့ၣ်နၤလဲၣ်န့ၣ်နၤ ခိၣ်ဘၣ် ဒ်န့ၣ် ဒ်န့ၣ်အိၣ်ဆူၣ်အိၣ်ချ့အိၣ်ကၢခီ ဖးသးဂ့ၤဂ့ၤ, ဒီးယဖးသးဂ့ၤဂ့ၤ ယဖးသးလိၤလိၤ အန့ၣ်ယတၢ်ဘျုးကျါလီၤ. အိၣ်ဆူၣ်အိၣ်ချ့အိၣ်ကၢခီ ရၢကဲဒ့ခိၣ်ဘၣ်, ဆၢမနီၤဃိစၢ်ဂ့ၤဘၣ်စၢ်ဂ့ၤ အဲၣ်လီၤသးဂ့ၤဂ့ၤအီၤ. တၢ်ဘျုး ဘၣ်မုာ်သးဖှံအိၣ်ဆူၣ်အိၣ်ချ့ အိၣ်ဆူၣ်အိၣ်ချ့ဒီးမိၢ်ဒီးပၢ်ဒီးပုၢ်ဒီးဝဲၢ် အဲၣ်နၤထီဘိလီၤခိၣ်ဘၣ်. တၢ်ဘျုးကျါလီၤ. တၢ်ဘျုး တၢ်ဘျုး စးထီၣ် န့ၣ်ဖါတံၢ် ကလးအကနီၤ လၢနိၣ်ဂီၤခံ ကနၣ်ဝဲတယုၢ်ထီဘိ ဘၣ်လီၤစၢဃီတၢ်မၤဘူၣ်မၤဘါ ဟဲမၤဘူၣ်ဒီးပှၤထီဘိ ဒီးစံးဘျုးစံးဖှိၣ်အနုမထါတၢ်တဲစကံၢ်စကီ ဟ့ၣ်လီၤသးဂံၢ်ဘါ လၢတၢ်ဆၢကတီၢ် လၢမုၢ်နၤခီတၢ်တနၤညါအံၤ အဂၤတမူတဒိၣ်ဒိၣ်ကၠီလဲၤလဲၤလဲၤ တၢ်ဆၢကတီၢ်အိၣ်ဒံး တၢ်ဆၢကတီၢ်လၢမုၢ်နၤခီတၢ်နၤညါအံၤ နံၤညါအံၤလိၣ်ဂီၢ်န့ၣ် ဘၣ်ဃးလၢတၢ်ဆိကမိၣ်ကယၤအိၣ်ဒံး တဲဒီး တမံၤခံမံၤဒီး ဘၣ်ဃးလၢတၢ်ဆၢကတီၢ်အိၣ်ဒံး ပတဲလၢလၢနဂၤမ့ၢ်ထိဂၤထိဂီၤ တဲဝဲဒၣ်ဒ်အံၤ, နမ့ၢ်နမၤနသးကိၢ် နသးမ့ၢ်ကိၢ်န့ၣ် တၢ်လၢသးကိၢ်ခါန့ၣ်နီၤ အမ့ၢ်လၢနတိၢ်နီၣ်တၢ်ကီတၢ်ခဲ တၢ်ကီတၢ်ခဲလၢအဂၤ ပတၢ်အိၣ်တၢ်ဆိး, အကီတၢ်ခဲလၢပတၢ်အိၣ်တၢ်ဆိးန့ၣ် တၢ်လၢသးခါန့ၣ်န့ၣ် အကဲတၢ်လၢအလိၣ်ဒိၣ်မး, ကီမံၤကီစၢ်ခုထီၣ်ခုထီၣ်လၢသး, နသးမ့ၢ်ကိၢ်န့ၣ် နမၤဒ်လဲၣ် တလၢထီၣ်တပှဲၤထီၣ်နီတမံၤဘၣ်, မ့ၢ်လၢထီၣ်ပှဲၤထီၣ်လၢတဘၣ်ဂ့ၤဘၣ်ဘၣ်လီၤတဂ့ၤဘၣ်န့ၣ်, နကန့ၣ် နသးမ့ၢ်ကိၢ် သးမ့ၢ်ပှံာ် သးမ့ၢ်ထီၣ်တၢ်န့ၣ်နီၤ, နမၤကီးတၢ်လၢ လၢကဂ့ၤလၢပြၢနံၣ်ရ့ၣ်ဘျီန့ၣ် တအိၣ်ဘၣ်, တညီနီတစဲးဘၣ်, တညီ, အန့ၣ်န့ၣ် ပကဘၣ်အိၣ်ဒီးအဂၤ သူၣ်သး ချံချံမၤတၢ် ဒ်သိးနမ့ၢ်မၤတၢ်မံၤဂ့ၤ နတၢ်လီၤဆီဒၣ်တၢ်ပူၤတၢ်တဲနီၤ, နသးမ့ၢ်ကိၢ် နသးမ့ၢ်ပှံာ်ယၤ နတဲဝဲတၢ်ယၤ, နလိာ်ကမၣ်ဆွ့, ဘၣ်ဘျီ ကဲထီၣ်တၢ်အ့ၣ်လိာ်တၢ်တိလိာ် ကဲထီၣ်တၢ်ကိၢ်တၢ်ဂီၤဝဲဒၣ်စ့ၢ်, အန့ၣ် ပကဘၣ်မၤသးချံချံ, သူၣ်တိၢ်ထံသးတိၢ်ထံအိၣ်ဆူၣ် ချံသးချံဒီး အကကဲထီၣ်တၢ်လၢအဂ့ၤ အန့ၣ်တဲတၢ်ဆိကမိၣ်ကယၤ, တဲ နသးမ့ၢ်ကိၢ်န့ၣ် နကတိၢ်နီၣ်တၢ်ကီတၢ်ခဲ, တမံၤ, အန့ၣ်ဒီးတမံၤဒီးနီၤ, ဒီးတမံၤတဲဒၣ်ဒ်အံၤ နမ့ၢ်မၤညါလဲၣ် အဂၤ ညီနီကဆီ, มักง่าย သိတဲမၤ มักง่าย မၤတၢ်ညီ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 န့ၣ်, ဘၣ်ဘျီန့ၣ် လီၤကီလီၤခဲဒီးလၢခံဒီး တၢ်ဆံၣ်တၢ်ကျၢၤတအိၣ်ဒီးနမၤတၢ်, မၤတၢ်မံၤဂ့ၤန့ၣ် နဘၣ်ဂ့ၢ်ဘၣ်မံဘၣ်ကၢ်န့ၣ်, အမ့ၢ်ဘၣ်ဂ့ၢ်ဘၣ်ကျိၤဘၣ်ဂ့ၢ်ဘၣ်ဂ့ၢ်န့ၣ် အကဘၣ်မုာ်တၢ်ဆၢကတီၢ်တကဲး, အကနီၣ်တကဲး, နမ့ၢ်မၤတၢ်မ့ၢ်နီၣ်တကဲးန့ၣ် ဒ်သိးအဂ့ၤတကဲး အလီၤတံၢ်ဂ့ၤတကဲးယန့ၣ်ယီ အန့ၣ်န့ၣ် မ့ၢ်သူၣ်ကိၢ်သးကိၢ် သူၣ်ချံသးချံ, တမ့ၢ်သူၣ်ကိၢ်သးကိၢ်, နမ့ၢ် နသူၣ်ကိၢ်သးကိၢ်, သူၣ်မ့ၢ်ကိၢ်သးမ့ၢ်ကိၢ်န့ၣ်ဒီး အဂၤ တၢ်လီၤကီလီၤခဲရၣ်တကဲးန့ၣ်, အန့ၣ်မၤညါလဲၣ် ဟ့ၣ်လၢမၤ အဂၤ အဂၤ မၤတဘၣ်မၤချ့လဲၣ်ဘၣ်, မၤကဘဲကဘဲကယီကယီ, ဘၣ်မ့ၢ်ဘၣ်တၢ်ဒီးဘၣ် အဂၤဆိကမိၣ်ကယၤကယီကယီကဘဲကဘဲ, မ့ၢ်မၤကယီကယီကဘဲကဘဲန့ၣ်ဒီး အက ကျဲကဲကျဲလၢအဂ့ၤလၢအဘၣ်ဂီၢ်, အန့ၣ်ဒီးတမံၤ, အန့ၣ်ဒီးတမံၤအီၤ, ဒီးတမံၤဒီးတထံၣ်ဒီးတဲဝဲဒၣ်ဒ် နမၤညါလဲၣ် နမ့ၢ်စးလီၤထဲန့ၢ်ဘၣ်န့ၢ်ဘၣ်န့ၣ်, ဘၣ်လီၤကဲထီၣ်တၢ်သူၣ်ဟးဂီၤသးဟးဂီၤက့ၤ, သူၣ်ဟးဂီၤသးဟးဂီၤက့ၤ, ပကိးတၢ်မၤဒ်လဲၣ် ဟ့ၣ်လၢ အန့ၢ်ဘၣ်လၢပကစၢ်ဒီး န့ၢ်ဘၣ်, န့ၢ်ဘၣ် န့ၢ်ဘၣ် န့ၢ်ဘၣ်, ကိးမံၤကိးကၢ်, ဘၣ်မံၤဝဲကၢ်ပမၤန့ၣ် အကတန့ၢ်ဘၣ်ကီး, အဂၤကိးမံၤကိးကၢ်က့ဘၣ်, တၢ်ဘၣ်မံၤဘၣ်ကၢ်န့ၣ် ပအကန့ၢ်ဘၣ်တမီၢ်လဲၣ်, ဘၣ်မံၤဘၣ်ကၢ်န့ၣ် ဒ်သိးပမၤအဒိနီၤ, အဒိဒ်သိးနမၤဆံၣ်နီၤ, နကန့ၢ်ဘၣ် ပသးလီၤလၢအန့ၢ်ဘၣ်, မ့ၢ်ကၢ်ဘၣ် အကန့ၢ်ဘၣ် ပှဲၤဆီ ပှဲၤဆူၣ်တၢ်ဖျါတၢ်ဂ့ၤဂ့ၤနီၤ, နကန့ၢ်ဘၣ် ပှဲၤန့ၢ် ပှဲၤန့ၢ် ဘၣ်ဘျီတဲတသ့က့ဘၣ်, မ့ၢ်ကၢ်ကိးလၢအဂၤဒီး ပသးလီၤလၢအကန့ၢ်ဘၣ်, အတၢ်န့ၢ်ဘၣ်, မ့ၢ်ကၢ်အန့ၢ်ဘၣ် အန့ၢ်ဘၣ်စှၤခါန့ၣ် ဘၣ်ဘျီမ့ၢ်တတၢ်ဖးအီၤရၤနီၤ အန့ၣ်နီၤ ပမ့ၢ်ဖးဖးအီၤတၢ်ဖးအီၤရၤဘၣ်ဘျီန့ၣ် အကဲတၢ်အဂၤ ညါလဲၣ်, အမ့ၢ်တန့ၢ်ဘၣ်ဘၣ်